ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိခဲလၢာ်, တခီအံၤဒုး ကဲဝဲကွဲမုာ်က့ၤပှၤဒိကနၣ်တၢ်ဖိ လၢအပူၤကွံာ်မ့ၢ်ဂ့ၤ ခဲအံၤမ့ၢ်ဂ့ၤ, ပှၤလၢအဒိ ပှၤလၢအကနၣ်အဝဲဖုကဘုအတၢ်လၢပျၢၤသ့ၣ်တဖၣ်န့ၣ်နီၤ ဒီးကွဲမုာ်က့ၤသုကိးဂၤဒဲးလီၤနီၤ, အဝဲဝဲလၢခါနီၤ, ဝဲလၢခါထူၣ်, ဝဲလၢခါထူၣ် ဖုကဘု story နီၤ, အဝဲန့ၣ်ဒုး ဘၣ်ဃးလၢထံဂ့ၢ်ကီၢ်ဂ့ၢ်တၢ်ကစံးကစၢ်တၢ်ဂ့ၢ်အဂၤဒုးဒီး ယဆိကမိၣ် ယက ပတုာ်ဃာ်ပှၤတကၠိဖိတလီၢ်ဖိန့ၣ် ကဆၢတဲာ်လီၤသးလၢတတဲလၢၤဘၣ် တမၤလၢၤဘၣ်ဒီး တမ့ၢ်ကီၢ်ဆ့ကီၢ်ဘၣ်နီၤ. ခီဒုးဒီး ယသ့ၣ်ညါလၢပှၤဒီပုၢ်ဒီဝဲၢ် ပှၤဒိကနၣ်တၢ်ဖိတနီၤန့ၣ်ဒီး အဲၣ်ဒိးကနၣ်ဝဲတၢ်လၢပျၢၤန့ၣ်အိၣ် အဃိန့ၣ်ဒီး ကတဲကဲသုတၢ်လၢပျၢၤတယုၢ်န့ၣ်ဒီး ယဆိကမိၣ်ဒီးပှၤကတဲလံနီၤ, နပှၤမ့ၢ်တဲနၤအံၤဒီး ကမ့ၢ်လၢအပူၤကွံာ်တနံၣ်ခံနံၣ်ဧါ, ဒီးပှၤလၢမ့ၢ်နၢ်ဟူဘၣ်သ့ၣ်တဖၣ်နာ်က့ဒီး ကနၣ်မ့ၢ်မုာ်ဒီး မ့ၢ်အဲၣ်ဒိးကနၣ်န့ၣ် ကနၣ်သ့လီၤ. ဒီးကနၣ်မ့ၢ်တကဲလၢၤဘၣ်ခီဒုးဒီး အဝဲန့ၣ်ဒီး လဲၤပူၤကွံာ်န့ၣ်သ့လီၤနီၤ. အဝဲတၢ်ကီတၢ်ခဲတအိၣ်ဘၣ်, တမ့ၢ်စ့ၢ်ကီးလၢ ဟးခီဖံးပှၤတၢ်တဲပှၤတၢ်လၢပျၢၤဘၣ်နီၤ. ယနာ်လၢ ပှၤတနီၤဒီးကနၣ်ဝဲကမုာ်ဒံး, အဃိန့ၣ်ဒီးကွဲမုာ်က့ၤပှၤကိးဂၤဒဲးလီၤ. အဝဲအံၤန့ၣ်ဒီး ပတတဲအါတဲစှၤ ပတမၤယံာ်မၤနီၢ်ဘၣ်, ပကလဲၤလၢတၢ်လၢပျၢၤလီၤနီၤ. တၢ်တဲဝဲဒၣ် လၢပျၢၤတဘျီန့ၣ်တဲဝဲ, ပှၤဒီဖိမိၢ်ဖိပၢ်အိၣ်ဝဲဒၣ် သၢဂၤ, ဒီဖိမိၢ်ဖိပၢ်အိၣ်ဝဲဒၣ်သၢဂၤနီၤ, ဒီးတၢ်တဲအခိၣ်တီခီဒုးဒီး ပကတဲဆိအယဲကမ့ၢ်ဝဲလၢ ပကတဲဆိလၢအခိၣ်တီမး ခဲကပှၤဒိကနၣ်တၢ်ဖိ မ့ၢ်တသ့ၣ်ညါဆိဝဲဒီး ကကနၣ်ဝဲဒီး ကလၢဂီၤတၢ်ဆၢကတီၢ်နီၤ, ကနၣ်ဝဲမ့ၢ်တုၤဖဲအဝဲဒ်န့ၣ်န့ၣ်, အဝဲန့ၣ်ဒီး ဘၣ်ထွဲဘၣ်ဃးဝဲဒၣ်လၢ ပှၤတဲဝဲလၢတၢ်တဲဝဲလၢမုၢ်ဃါချၢၣ်ခံနီၤ, မုၢ်ဃါချၢၣ်ခံဒီပုၢ်ဝဲၢ်မုၣ်ခံဂၤနီၤ, ဒီးအဝဲတၢ်ပိာ်ခွါတဂၤအဂ့ၢ် ဒ်ပတဲမုၢ်န့ၣ်နီၤ, ပှၤဒီဖိမိၢ်ဖိပၢ်ဝဲသၢဂၤနီၤ, အဝဲမ့ၢ်မၤပှၤမၤမုာ်အီၣ်ဝဲ, ပှၤဖဲးအီၣ်ခုးစ့ၢ်ကီးလီၤ. အဝဲန့ၣ်ဒီးအဖိခွါတဂၤန့ၣ်ဒီး အဖိအိၣ်တဂၤကျဲလဲၤမဲာ်လီၤ. အဖိခွါအိၣ်တဂၤကျဲလဲၤမဲာ်လီၤ ဖဲလၢအတၢ်သ့ပှၤတဲဝဲသ့ဟံးထီၣ်ဖီၣ်တကီ, အဝဲဃဲၣ်ဖိဘီ ဃဲၣ်ဖိကျးဖိသ့ကျီထီၣ်ကီတၢ်န့ၣ်, အန့ၣ်ဒီးအဝဲလၢ ခီပညီကမ့ၢ်ဝဲဒၣ်လၢဟဲအိၣ်ဖျဲၣ်အခါန့ၣ် ဟဲအုၣ်ဟဲခီၣ်ဒၣ်ဝဲအသးန့ၣ်ဒီးတၢ်ဒုးထိးဘၣ်အီၤလီၤ. အဝဲန့ၣ်တခီမ့ၢ်လၢအဂဲၤသ့ထီၣ်ဟံးဃဲၣ်သ့ကျီဃဲၣ်တၢ်သ့ထီၣ်န့ၣ် အဝဲဃီဝဲလၢချံၣ်န့ၣ် ဃီဝဲချံၣ်န့ၣ်ဒီး ဃီဝဲဒီးတၢ်န့ၣ် နဃီတိခိၣ်ဒုဒီးကတဂ့ၤဘၣ်န့ၣ်, ချံၣ်ခးလိာ်ကွဲအမနုၤအယံာ်ထီၣ်ဒီးသ့ထီၣ် ယံာ်ထီၣ်တဘျီနမၤဂ့ၤထီၣ်ဂ့ၤထီၣ်လီၤ. ဘျီတုၤလၢအပိာ်သးခွါထီၣ် အပိာ်သးခွါဖိထီၣ် ပကတဲလၢဒ်သိး ခးအီၣ်ထိၣ် ခးအီၣ်လံာ် ခးအီၣ်ချံၣ် ခးအီၣ်လ့ကွၢ်မနုၤသ့ ဟးဃုအီၣ်ဃာ်အီၤသ့ ဟးလၢပှၢ်ပူၤ ဃာ်မုၢ်ဃာ်ကျါတဂၤသ့ထီၣ် ဟးဝဲဘူးမး ခီပညီလၢပျၢၤဒု ယဆိကမိၣ်ကမ့ၢ်လၢတၢ်မုာ်တၢ်ခုၣ် တၢ်သ့တၢ်ဘၣ်ဒံးကီး, အခါန့ၣ်ဒီးနဟးနၤအံၤဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်ဘၣ်ယိၣ်သးအုး လၢနဒုၣ်နဒါဒုတအိၣ်ဘၣ်မး ကအိၣ်ဒၣ်ဝဲလၢတၢ်ဘၣ်ဒိဘၣ်ထံး တၢ်တလံၣ်ပျၢ်ဟးခးထိၣ်လၢသ့ၣ်သ့ၣ်ခံလီၤတဲာ် ဘၣ်ဒိဘၣ်ထံး လီၤတဲာ်လၢလ့အူဖးပူၤ တိၢ်သူတိၢ်ကျိ ဒ်န့ၣ်ကမး အဝဲန့ၣ်ဘျီဒုဒီး အမိၢ်ဒီးအပၢ်န့ၣ် လဲၤမၤတၢ်လၢခုးလၢသ့ၣ်ဖဲအီၣ်ခုးမၤအဝဲန့ၣ်ဒီး အဝဲတခီဒု အဖိခွါတဂၤန့ၣ်ဒုဒီး အဝဲ အိၣ်လၢဟံၣ် န့ၣ်ဝဲဃီန့ၢ်ဝဲ ချံၣ်ကၠၢ်ကၠၢ်နးနးတဆိးခးဝဲဘျၢဂ့ၤမး တၢ်တဲဝဲ အန့ၣ်ဘျီဒုဒီး အဝဲမုၢ်မ့ၢ်ဆါခီဒီး ဟးခးအီၣ်ထိၣ် ဟးခးအီၣ်ထိၣ်ဖိလံာ်ဘီ ပကတဲလၢဒ်သိးထိၣ်ခ့ထိၣ်ကိ ဆၣ်ဖိကီၢ်ဖိလၢ အခးလၢချံၣ်သံသ့ၣ်တဖၣ်န့ၣ် အန့ၣ်ဘျီဒုဒီး အဝဲတချုးလၢတၢ်ဆၢကတီၢ်လၢမုၢ်ဟါန့ၣ် အဝဲဟဲက့ၤန့ၣ်ဒီး ဖီအီၣ်ပာ်န့ၢ်အမိၢ်အပၢ် အမ့ၢ်ဧိၤတၢ်ဧိၤကသူသ့ၣ်ဘီၣ် အဝဲတၢ်ခဲလၢာ်ခဲဆ့လၢဟံၣ်ပူၤဃီပူၤန့ၣ် ခီပညီ ကဲဝဲသးမၤဝဲတဂၤန့ၣ်လၢပှဲၤလီၤ. ဖီအီၣ်ပာ်န့ၢ်အမိၢ်အထိၣ်ဖိညၣ်အလံာ်ဘီအတဘျီတခီၣ်ဒီး ကမ့ၢ်ဝဲလၢထိၣ်ခ့ထိၣ်ကိ တၢ်ဖိသူဖိညီပကတဲတ့ၢ်မး တၢ်ဒ်သိးတၢ်အုၣ်တၢ်သီန့ၣ်ဒီး တၢ်ဘီၣ်မုၢ်တၢ်ဘီၣ်ကိးန့ၣ်ဒီး ကပာ်ဝဲလီၤ. တၢ်လၢချံန့ၣ် နခးတၢ်သံဖးဒိၣ်ဖးဒိၣ်ဝဲလီၤ. အန့ၣ်ဘျီဒုဒီး အဝဲဖီၣ်ဒုးအီၤမိၢ်အပၢ်ဒ်န့ၣ် ပကတဲလၢကိးမုၢ်ဂီၤကိးမုၢ်ဟါကိးမုၢ်နံၤဒဲးန့ၣ်လီၤမး. အန့ၣ်ဘျီဒုဒီး အဝဲတၢ်ဆၢကတီၢ်လဲၤတရံးအသးတဆီဘၣ်တဆီဒီး အဝဲဟးအါနံၤအါသီအါနံၤအါခီဘျီဒီး လဲၤထံၣ်ဝဲလၢချၢၣ်တထူၣ် လဲၤထံၣ်လၢချၢၣ်ဖးဒိၣ်တထူၣ်ဒု တဲဝဲအဒ့ဂ့ၤလၢဂ့ၤ အဒ့ခိၣ်န့ၣ်ပၢၤဂ့ၤမး. အဝဲန့ၣ်ဒီးချၢၣ်တထူၣ်န့ၣ်ဒုဒီး ထိၣ်ဖိလံၣ်ဖိအီၣ်ဂ့ၤမး ထိၣ်ခ့ထိၣ်ကိးအမ့ၢ်ကလုၢ်သီၣ်ဂီၤ ထိၣ်ဘီတလိၤ ထိၣ်သူလါပှ့ၤထံကီၢ် ထိၣ်ကုၢ်လဲၣ် အဝဲန့ၣ် ထိၣ်မျိုးမျိုးလီၤမး ထိၣ်ကံၢ်က့ၢ်အထိၣ်မနုၤအအီၣ်ခဲလၢာ်လီၤ. ဒီးလၢအကျါန့ၣ်ဒီး ပၣ်ဃုာ်ဒီးပတဲထိၣ်ခ့ထိၣ်ကိးန့ၣ်နီၤ ဒီးတၢ်ဘီသူအတၢ်ဘီကိးဧါနီၤ ဒီးတၢ်ဘီကိးဒီး အဝဲအပျိၢ်ဃံဘၣ်သူဒီးအခးလၢ်ဘၣ်တဘီဒီး ပမ့ၢ်တဲလၢတၢ်ဘီသူဒီးတၢ်ဘီကိးဒၣ်အံၤဒီး ပှၤတဲသ့လီၤမး တဲသ့လီၤ. အန့ၣ်ဘျီဒီး အဝဲဟဲက့ၤခးဒုးအဝဲအမိၢ်ပၢ် ဖီၣ်ဒုးအဝဲအမိၢ်ပၢ်န့ၣ် ကးထီၣ်လၢ အဝဲလဲၤခးဝဲချၢၣ်တထူၣ်န့ၣ် ကးထီၣ်လၢအတၢ်သးမံထီၣ်ထိၣ် ဆၣ်ဖိကီၢ်ဖိအီၣ်ဝဲန့ၣ်မး ဘျီဒီးခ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 းဝဲဒီး ပတုၤလၢချၢၣ်ခိၣ်န့ၣ် အသးဘူးကကဝဲၤဃီ အသးဘူးကကဝဲၤဘျီဒီး အန့ၣ်ခီဒီး အဝဲဒၣ်န့ၣ် အဝဲကဲဝဲ အဝဲမုၢ်ဃါချၢၣ် မုၢ်ဃါချၢၣ် မုၢ်ဃါမုၣ်ဖိဒီပုၢ်ဝဲၢ်မုၣ်ခံဂၤန့ၣ် အိၣ်ဝဲလၢချၢၣ်ခံ မုၢ်ဃါချၢၣ်နီၢ်ကီၢ်လီၤ အံၤဃါဒၣ်အိၣ်လၢချၢၣ်ခံ အဒၢးအလီၢ်အိၣ်လၢချၢၣ်ခံဒုး မုၢ်ဃါချၢၣ်လၢနီၢ်ကီၢ်တမံၤလီၤ မုၢ်ဃါကလိာ်ကလးဘၣ်. အန့ၣ်ဘျီဒုဒီး အဝဲန့ၣ်တခီဒီး ချၢၣ်သးဘူးကဝဲၤဘျီဒီး အဝဲလဲၤခိးချၢၣ်ဘျီဒု ထိၣ်ဖိလံၣ်ဖိဒုဒီး ပတဲလၢစှၤလီၤဒီး ခီပညီဆှါထီၣ်ကလီၤ တၢ်အိၣ်ဒီးအကစၢ်ဒ်န့ၣ်ဘျီဒီး အကစၢ်ကမီဃ့ၢ်မီဟးအတနီၤ အန့ၣ်ဘျီဒု အဝဲ တၢ်ပိာ်မုၣ် တၢ်ကနၣ်ဝဲတၢ်ကလုၢ် အဝဲလီၣ်ဖျါထီၣ်သး အဝဲလီၣ်ဖျါထီၣ်သးလၢ ချၢၣ်ခံဒီပုၢ်ဝဲၢ်မုၣ်ခံဂၤန့ၣ်ဒီး ဖျါထီၣ်ဝဲဒီးဒၢးသ့ၣ်ဘၣ် တဲဝဲဒၢးသ့ၣ်ဘၣ်တဖျၢၣ် ဂီၤဆှုလၢနီၤ. အန့ၣ်ဘျီဒုဒီး တၢ်တဲအီၤ တၢ်တဲအီၤ ခွါဧၢ တၢ်န့ၣ်ဂၤဟဲထီၣ် ဟးအိၣ်ကိးသးမး အဝဲဒီးအံၤ အန့ၣ်ဘျီဒုဒီး တၢ်တဲဝဲလၢခီပညီနဟဲခးအီၣ်သးထိၣ်ဖိဆီဖိ ကိးမုၢ်နံၤဒဲးလီၤ တုၤဒၣ်လဲာ်လၢသးထိၣ်ဖိဆီဖိန့ၣ်ဒီး ကကလၢာ်လီၤ. အဃိန့ၣ်ဒီး နဘၣ်ဟဲထီၣ်အိၣ်ကိးသးလၢသးအိၣ် တဲဝဲ. အဝဲန့ၣ်မုၢ်ဃါချၢၣ်လၢအဝဲၢ်မုၣ်တဂၤန့ၣ် ဒီပုၢ်ဝဲၢ်မုၣ်ခံဂၤန့ၣ် အဝဲ ကွၢ်ဟုၣ်ဝဲမး ကွၢ်ဟုၣ်ဝဲတၢ်ပိာ်ခွါတဂၤဒီး ဒီးကွၢ်ဝဲလၢတၢ်ဟဲခးထိၣ်ဖိလံၣ်ဖိန့ၣ်ဒီး သးထီၣ်ဝဲ ခီပညီသးဒိၣ်ဝဲ သးထီၣ်ဝဲဒိၣ်ဒိၣ် ဒီးကွၢ်တၢ်ပိာ်ခွါ ပှၤဒူလၢၢ်ခိၣ်ဖိတဂၤဒုဒီး ဒိၣ်တၢ်ဂ့ၤဘၣ် ဒိၣ်ပိာ်ခွါတၢ်န့ၣ် ဘၣ်ဒုၣ်ဘၣ်ဒ့ စုဒုၣ်တုၤလီၤ ခီၣ်ဒုၣ်တုၤလီၤ ဒီးအခီၣ်ဒုၣ်ဒုဒီးတုၤလီၤကဲဃဲ နတတုၤလီၤနဟးဟီၣ်ခိၣ်လိာ်ကျၢၤဝဲလဲၣ်နီၤ ဒီးစုဒုၣ်နၤဂ့ၤ အမ့ၢ်မံလီၤ အမ့ၢ်ဆ့ၣ်နီၤမ့ၢ်ဆီၣ်လီၤဝဲဒုဒီး ကတုၤလီၤဝဲန့ၣ် မ့ၢ်နဆၢထၢၣ်ခါဒၣ် နစုဒုၣ်ဂၤတတုၤလီၤဘၣ် ကဘၣ်တုၤထဲနခီၣ်ဒုၣ်လီၤမး ခဲကပမ့ၢ်တဲလိၤန့ၣ် ပှၤသးပှၢ်တၢ်ကတိၤန့ၣ် ပမ့ၢ်တဲလၢအခီပညီယိာ်န့ၣ် ပတဲသ့လီၤ နမ့ၢ်ဆိကမိၣ်ယီၤညီညီဖိဃီန့ၣ်ဒီး ညီစ့ၢ်ကီးလီၤ. အန့ၣ်ဘျီဒုဒီး ခီပညီကံၣ်ဒုၣ်ဂ့ၤဖံးဘၣ်ဂ့ၤမး ဒိၣ်ပိာ်ခွါန့ၣ်ဘၣ်ပိာ်ခွါလီၤ. ခီပညီနၢမုၢ်နၢဝဲနၢတၢ်ဖံးနၢတၢ်မၤ လီၤ တမ့ၢ်ပှၤကဲၣ်ကီၢ်ဘါညီက့ကီၢ်က့င့ လီၤဂ့ၤလီၤဂါ ပီၣ်တံၢ်ဘၣ်လဲၤ ကးလံကးပျါ တကျၢၤတနိးကစီၣ်ကလဲၤဒ့ခံအီၣ်ဝီရံၣ်ပာ်ဝံၤဘၣ်အီၤ ပှၤပိာ်ခွါလၢကျၢၤမုဆူတဂၤလီၤ. အန့ၣ်ဘျီဒုတၢ်ကိးထီၣ် အတၢ်တဲဝဲန့ၣ်ဟဲခးအသးထိၣ်ဖိလံၣ်ဖိကိးမုၢ်နံၤလီၤ တုၤဒၣ်လဲာ်သးတၢ်ကစီၣ်လီၤ. တဲဝဲဟဲထီၣ်ဟးအိၣ်ကိးသးလၢသးဒီး အဝဲန့ၣ်ဘျီဒုဒီး စူၢ်ပျံၤသးဖုးဘၣ်ယိၣ်ဘၣ်ဘီတၢ်တခါဒီး တၢ်အံၤဒုးမၤကမၣ်တၢ်ဖးဒိၣ်လံ နာ်က့အဝဲဆိကမိၣ်ဒီးလဲၤတဘူၣ်ဘၣ်. တဲဝဲဒီးကိးဒီးတဲဝဲဒ်န့ၣ်ဒီး တဲဝဲပလဲၤတသ့ဒီး တဲဝဲပတထံၣ်နဃီဒီး ဖဲန့ၣ်ဘျီဒုဒီးအတၢ်လဲၤ အန့ၣ်ဘျီဒုဒီး အဝဲကဲလီၤန့ၢ်ဝဲဃီတဘိ ကဲလီၤန့ၢ်ဃီတဘိ ကးကးနးနး ဃီသ့ၣ်ဘၣ်စ့ၢ်ကီးလီၤ. ဘျ့ညဲၣ်ဘျ့ညီၣ်ပီၢ်ကျံကျိမးလီၤ. အန့ၣ်ဘျီဒီးအတၢ်လဲၤတုၤ အတၢ်လဲၤထီၣ်တုၤဘျီဒီး အဝဲဖီလဲၤဘျီဒီး အဝဲပြူခီၣ်က့ၤအထိၣ်အဆီန့ၣ် ပြူခီၣ်က့ၤအဆီဘျီဒ်သိးပတဲထိၣ်ခ့ထိၣ်ကိးန့ၣ် ထိၣ်ကိးဧါထိၣ်ခ့ဧါတခါခါန့ၣ်မး ဘျီဒီးပြူခီၣ်တၢ်ဟဲက့ၤခီဘျီဒီး အဝဲဖီဒုးအီၤဝဲ လၢဖီၣ်ထီၣ်ဝဲဘျီဒုး ထိၣ်က့ထိၣ်ကိးဟဲက့ၤဒီးအံၤ တၢ်ပိာ်ခွါတဂၤန့ၣ်ဒီး အဝဲကွၢ်ဝဲ ဒီးတၢ်ခါဆီနီၢ်ကီၢ်လီၤလ့လ့လီၤဒီး ဆီလီၤ, ဆီလီၤဒံးပှၤဘုၣ်အီၤမုၢ်ဆ့ၣ်မုၢ်ဂီၤ ပှၤဟီၣ်ခိၣ်ဖိဘုၣ်ဝဲန့ၣ်လီၤ. အန့ၣ်ဘျီဒုးဒီးအဝဲပျံၤလီၤသးဒိၣ်ထီၣ်ဒိၣ်ထီၣ်. ဖဲန့ၣ်ဘျီဒုး အဝဲဒၣ်ဖီၣ်တ့ၢ်အီၣ်ကဲအတၢ်န့ၣ်ဒီး ပကတဲလၢဝံၤလီၤန့ၣ် ဒီးပတဲတၢ်ဒုးဒီးတဘျီဘျီဒီး ကအိၣ်ဝဲဒၣ်ခိၣ်ခံကဒါလီၤ. တၢ်ယံာ်တၢ်စဲၤဘျီဒုးဒီး အဝဲတၢ်နါလံနါဝီၤလီၤ. ဒီးအတၢ်တဲပၠးလၢဒ်သိးအဝဲ တၢ်ခးအီၤအဆီမနုၤန့ၣ် အဝဲအတၢ်ကးဒ်န့ၣ်ဒီး အတၢ်တဲအီၤခးအီၤသးထိၣ်သးဆီ အဝဲတဲဝဲသးတခးအီၤနထိၣ်နဆီဘၣ်, တဲဝဲသးခးအီၤဒၣ်ထိၣ်ဖိလံၣ်ဖိထိၣ်က့ထိၣ်ကိးလီၤ. အန့ၣ်ဘျီဒုးဒီး မုၢ်ဃါကျၢၢ်န့ၣ်ဒီး ကဆိကမိၣ်ဝဲဒီးပှၤဟီၣ်ခိၣ်ဖိ ပှၤဒူလၢၢ်ခိၣ်ဖိအတၢ်ထံၣ် လၢပကတဲတ့ၢ်မးမုၢ်ဃါဒုးဒီး မ့ၢ်တၢ်သူတၢ်ပိၤဒုးဒီး အဝဲအတၢ်ထံၣ်အမဲာ်ချံအတၢ်ကွၢ်န့ၣ်ဒီး ကလီၤဆီဝဲလီၤ. အန့ၣ်ဘျီဒုးအဝဲ တကဲဃာ်ကီးဝဲအတၢ်ကမၣ် ဒိၣ်ဒိၣ်အါအါဘၣ်, ခီဖျိလၢအဝဲနၢ်ပၢၢ်ဃာ်ဝဲပှၤဟီၣ်ခိၣ်ဖိ အမဲာ်အတၢ်ထံၣ် ဒီးပှၤတၢ်သူတၢ်ပိၤဒ်သိးသးဝဲန့ၣ်မး ပကတဲမးလၢဒ်သိးမုၢ်ဃါအတၢ်ထံၣ်န့ၣ် တဒ်သိးဘၣ်. အန့ၣ်ဘျီဒုးအဝဲ တၢ်ဖီၣ်တ့ၢ်အီၣ်က့ၤအတၢ်ဝံၤဘျီဒုး အီၣ်ဝဲအီဝဲဝံၤ ဘျီဒုး အဝဲအတၢ်တဲအီၤ မုၢ်ဃါကျၢၢ်န့ၣ် အတၢ်တဲအီၤ သးဘၣ်က့ၤပိာ် နမ့ၢ်က့ၤသးက့ၤပိာ်နခံလီၤ. သး ခီပညီကက့ၤဖျီသးသးဒီးနၤလီၤ. ခီပညီကတဲလိာ်သးလၢ တၢ်အဲၣ်တၢ်ကွံယါန့ၣ် အဝဲအတၢ်တဲအီၤတိခိၣ်န့ၣ် အတၢ်တဲလၢခီပညီ ပအိၣ်ဒီပုၢ်ဝဲၢ်မုၣ်ခံဂၤလီၤ. တဲဝဲပမိၢ်တအိၣ်ပၢ်တအိၣ်ဘၣ်. ပမိၢ်တအိၣ်ပၢ်တအိၣ်ဘၣ် ပအိၣ်ဒီပုၢ်ဝဲၢ်မုၣ်ခံဂၤလီၤန့ၣ်ဒီး ကတဲဝဲခီပညီလိာ်ဘၣ်ကီဒ်သိး ဟံၣ်ခိၣ်ဃီခိၣ် လၢပိာ်တံၢ်ပိာ်ခွါလၢကအံးထွဲကွၢ်ထွဲကီးဟံၣ်ပူၤဃီပူၤ လၢတၢ်ခဲလၢာ်ခဲဆ့ကဘၣ်ပၢၤ တၢ်လီၢ်တၢ်ကျဲကဘၣ်ပၢၤ တၢ်အိၣ်တၢ်ဆိးကဘၣ်ကဟုကယာ်ဝဲ သ့ၣ်တဖၣ်န့ၣ်ဒီးမ့ၢ်ပပိာ်ခွါမူအဒါလီၤ. အဃိန့ၣ်ဒီး အဝဲလိၣ်အပိာ်ခွါတဲဝဲ သး မ့ၢ် လၢအပုၢ်တဂၤန့ၣ်မး အပုၢ်တဂၤန့ၣ် အတၢ်တဲအီၤ လၢသးကဖျီနၤဒီးသးဝဲၢ်မုၣ်လီၤ. ဖဲန့ၣ်ဘျီဒုဒီးအံၤ အဝဲန့ၣ်တဲတၢ်သူၣ်န့ၣ် တၢ်အသူၣ်အသးန့ၣ်ဒီး တၢ်ကၢကိၢ်လိာ်ဒီးပသဲသးတၢ် ပိာ်ဖံးသီထုးထုးတၢ်ဟုပသးမဲာ်ခံဟူယီကျိၤကျိၤ တၢ်မုၢ်ဃါမုၢ်ဖိဟံးအကွၢ်ဝဲ ထံၣ်လိာ်ဝဲတၢ်ဟူကျိၤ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  ဆိကမိၣ်ဒီးစံၣ် ပှၤယုၢ်လၢနစံၣ်နသး လီၤဘှံး လၢနသးကကတၢၢ်သူယါန့ၣ် ဝဲပိာ်ထိၣ်ထိၣ်ဖးန့ၣ်မး အတၢ်တဲအီၤလၢခီပညီသးကဖျီနၤဒီးသးနီလီၤဝဲ အဝဲဒုဒီးကအၢၣ်လီၤဝဲလၢ ကအၢၣ်လီၤဝဲလၢ တၢ်ကအဲၣ်ဒီးအဝဲၢ်မုၣ်ဧါန့ၣ်ဒီး အတၢ်ပျံၤတၢ်ဖုးအိၣ် ဒီးတအၢၣ်လီၤဘၣ် ဒီးသးအိၣ်ဂၤဝဲကွၢ်ဝဲဂ့ၤကး ဘၣ်ဒီး အသးအုးဂၤလၢ သးမ့ၢ်က့ၤကွဲဒီး သးမိၢ်သးပၢ် သးပျံၤဂၤ သးမိၢ်သးပၢ်ကတဲသးဒ်လဲၣ်. ဖဲန့ၣ်ဘၣ်ဒီးမုၢ်ဃါမုၢ်ဖိန့ၣ် အဝဲ ခီပညီသ့ၣ်ညါဃာ်ဝဲလီၤမး အဝဲထံၣ်ဃာ်သ့ၣ်ညါဃာ်ဝဲ အတၢ်အိၣ်သးလီၤ. နာ်က့န့ၣ် အတၢ်အဲၣ်ဘၣ်သးလံ. ဖဲန့ၣ်ဘျီဒုဒီးအဝဲ ဆိကမိၣ်ဒီးန့ၣ် တၢ်ကီတၢ်ခဲတအိၣ်ဘၣ်. ဘျီဒုပတဲဝဲဒၣ်မး တၢ်တဲဝဲဒၣ်တၢ်ဖိးဟုဃီညီဝဲ တၢ်ပိာ်ခွါတဂၤန့ၣ် ဒီးတၢ်ပိာ်ခွါဒၣ်လၢမုၢ်ဃါမုၢ်ဖိဟုဃီဘျီဒီးတၢ် အသးလီၤဒၣ်တၢ်က့ၤလီၤဘဲပသံတၢ်တဲဘံၣ်တလီၤဆီမ့ၢ် ပှၤအူကဖိဘီလူအလီၤပှဲၤဝံၤဒီး ပျၢ်ကနၣ်ဘျီနထုးအီၤယူၤဝံၤဒီးပာ်ယံၤပာ်ယံၤအီၤဒီး ဝဲ တၢ်န့ၣ်တၢ်တဘီတညီကီဘၣ်နီၤ. တၢ်လၢတၢ်အဲၣ်တခါန့ၣ် တဲနၤ ခဲလၢအဝဲ အတဟီၣ်ဆိၣ်အခါဒ် တဲနၤ ဖးနးဖိတဟါန့ၣ်ဒ် လီၤတံၢ်ကီလံမ့ၢ်န့ၣ်ခါဒ် ဝဲဒီးကူၣ်ခဲကါခါအံၤ အန့ၣ်ဘျီဒု မၤဘၣ်န့ၣ်ဘျီဒုဒီးအဝဲ ဒ်န့ၣ်ဘျီဒုဒီးအဝဲ ခီပညီတဲဝဲ တၢ်ကက့ၤပိာ်နခံလီၤတဲ. အန့ၣ်ဘျီဒုဒီးအဝဲ နတဲအပုၢ်ဒ့မုၣ်ဂၤန့ၣ် အဝဲပြူခီက့ၤအထိၣ်အဆီ ဒ်သိးထိၣ်က့ထိၣ်ကိးမုၣ်အတၢ်ဟဲက့ၤယူၤပာ်လၢထိၣ်က့ထိၣ်ကိးန့ၣ် ဘျီဒုတဲဝဲတၢ်ဖီၣ်ဝဲပှဲၤဆီသုးခံဖျၢၣ် ဒီးဆီသုးဒ်အဒိၣ်အဆံးအဒုတသ့ၣ်ညါဘၣ်အီၤ ကွၢ်လၢအမံၤထီၣ်ဆီသုးလီၤ. ဒီးဆိကမိၣ်ဒုဆီသုးဒုကဖးဒိၣ်လီၤ. ဖီၣ်ပှဲၤခံဖျၢၣ်ဘျီဒု ဖီၣ်ဒ်သိးအဝဲ ကတဲဝဲလၢအခီပညီတဲဝဲလၢတၢ်ပိာ်ခွါန့ၣ် တဲဝဲပကဖီၣ်ပထိၣ်ပဆီ ပကလဲၤစိာ်ထိၣ်ဖိဆီဖိဒ်သိး ပကဒိးတ့ ပကဖျီနၤဒီးယနီၢ်အဂီၢ်လီၤ. ဘၣ်ဒီးတၢ်တဲအီၤဒီး ကတဲာ်ကတီၤန့ၢ်ဝံၤဝံၤဒီး တၢ်တဲအီၤဒီးက့ၤ တဲဝဲ, တဲဝဲဒီးက့ၤက့ၤသ့ဧါတဲ, တဲက့ၤသ့ဧါန့ၣ်ဘျီဒီး အဝဲစဲၤလီၤကးဒိၣ်အဝဲဃီတဘိန့ၣ်, စဲၤလီၤကးဒိၣ်ဝဲဃီတဘိန့ၣ်ဘျီဒီး က့ၤလီၤဝဲန့ၣ်, လီၤဝဲသၢဂၤန့ၣ်, ဒီးအဝဲဒီးတၢ်သူတၢ်ပှီၤဒီးဘၣ်တၢ်သူတၢ်ပှီၤလီၤ. မ့မ့ၢ်လၢအကူအကၤပှၤလီၤ တၢ်ခဲလၢာ်ခဲဆ့ဒုဒီး ပကတဲတ့ၢ်မးလၢကတီၤဝဲလၢပှဲၤလီၤ. နာ်က့တၢ်သူတၢ်ပှီၤလီၤ. အမ့ၢ်လဲၤအိၣ်န့ၣ် ဒီးအဝၤန့ၣ် ယဆိကမိၣ်တၢ်လၢအလိၤသ့ၣ်တဖၣ်ဒီး ဟဲက့ၤကွၢ်ဟုၣ်ကွၢ်စူၣ် ဘၣ်သ့ၣ်သ့ၣ်လၢကွၢ်ကၠိကွၢ်ကၠိအဟံၣ်အဃီန့ၣ် ကဖျါလီၤမး. အန့ၣ်ဘျီဒီးက့ၤ အန့ၣ်ခီဒီး က့ၤက့ၤပိာ်လိာ်အခံသၢဂၤန့ၣ်ဘျီဒီး က့ၤဘျီဒီး တၢ်တခီန့ၣ်ဒီး အဝဲက့ၤစ့ခံမး, က့ၤစ့ခံဘျီဒီး အမိၢ်အပၢ်န့ၣ်က့ၤဒီး အိၣ်လၢလီၢ်ခံဘျီဒီး ကးဖိခွါတဂၤ ကဆိကမိၣ်ဘၣ်ကိၢ်ဘၣ်ဂီၤကီဝဲဆံးယၤသု ဖိတဂၤဒီး ကိးမုၢ်နံၤဒဲး ကိးမုၢ်နံၤဒဲး နက့ၤဖီအီၣ်တ့ၤအီၣ်ပာ်န့ၣ်ဒီး ပဟဲက့ၤဒီးအိၣ်လီၤပလုၢ်ထံလုၢ်နိ ဘျီဒီးပအီၣ်ဝံၤအီဝံၤဒီး ပမံမုၢ်ဆ့ၣ်ဒီးပလဲၤတၢ်မၤ အန့ၣ်ဘျီဒီး အဝဲဟဲက့ၤဝဲနီၢ်ကၠးတကဲးဘျီဒီး ဟဲက့ၤဝဲလၢအမိၢ်န့ၣ် ဟဲက့ၤလၢအမိၢ်အပၢ်အိၣ်ဘျီဒီး အဝဲလၢတၢ်ပျံၤတၢ်ဖုးအပူၤဒီး ဟဲက့ၤ, ဟဲက့ၤဘျီဒီး အမိၢ်ဒီးအပၢ်န့ၣ် အဝဲတဲဝဲလၢ အမိၢ်ဒီးအပၢ်န့ၣ် တဲဝဲ တဲဝဲမိၢ်ဧၢ, တၢ်တခီဒုးသးဟဲက့ၤစ့ခံမး, ဒီးအမိၢ် ဒီးအပၢ်န့ၣ် တၢ်ကတဲအီၤဒီး ဖိခွါဧၢ, ကိးမုၢ်နံၤဒဲး နဟဲက့ၤတၢ်လၢဆိလၢဆိ, နဟဲက့ၤဖီအီၣ်ပာ်တ့ၤအီၣ်ပာ်န့ၣ် ပထိၣ်ဖိလံာ်ဖိ တၢ်ကသူသံၣ်ဘီကိးမုၢ်နံၤဒဲးန့ၣ်ဒီး ပအီၣ်ဘဲဒိၣ်မး, ဒီးတခီညါအံၤဒီး နဟဲက့ၤ စ့ခံဒိၣ်မး ဒီးနဟဲက့ၤကွဲကးဒီး တၢ်ပိာ်မုၣ်ခံဂၤန့ၣ်မ့ၢ် တၢ်ဂ့ၢ်တၢ်ကျိၤ မၤအသးဒ်လဲၣ်. ဘျီဒုဒီး ပကတဲလၢအဖုၣ်န့ၣ် ပကတဲလီၤလၢအညီလီၤမး. အဝဲဒုးဘျီဒုဒီး တဲပျးဝဲအမိၢ်အပၢ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်အသးဒီး တဆီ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  ဒ် တၢ်မၤတ့ၢ်လံအသးဒီး ဒ်မုၢ်ကုၢ်အသိးန့ၣ် တုၤလၢအဟဲက့ၤတုၤလၢအအိၣ်န့ၣ် ဖဲန့ၣ်ဘျီဒုဒီး အမိၢ်အပၢ်ဒုဒီး သူၣ်ခုသးခုဒၣ်ခီနီၤ, သူၣ်ခုသးခုဒၣ်ခီ, အန့ၣ်ဘျီဒု တၢ်တဲဝဲဒၣ်လၢအန့ၣ်ဘျီဒုဒီး တ့ဝဲဖျီဝဲနီၤနီၤ, အဝဲန့ၣ်ဒီး ကွဲမုာ်စ့ၢ်ကီးပှၤအါဒံအါဂၤပှၤ ဒ်ပှၤတၢ်တ့တၢ်ဖျီညီနုၢ်အသိးန့ၣ် အကွဲမုာ်လီၤ. ဘျီဒုဝဲ ဖျီဝဲအဖိမုၣ်ဖိခွါန့ၣ် ဒီးဖျီဝဲအဖိမုၣ်ဖိခွါဒုဒီး ပှၤဟဲဖျီဘၣ်ဝဲ တၢ်ပိာ်ခွါတဂၤန့ၣ် ပှၤဟဲထံၣ်ဘၣ်အမါန့ၣ် လၢအသဝီပူၤနာ်က့န့ၣ် အဝဲပှၤမါတဂၤဒု ပှၤမါ ပှၤဒီပုၢ်ဝဲၢ်မုၣ်ခံဂၤဒုဒီး ဒိၣ်တၢ်ဂ့ၤ ဒုတဲတသ့လၢၤ ပကတဲလၢဂ့ၤလီၤသဝီလီၤနီၤ, တမ့ၢ်လၢ မဲာ်ကွံာ်ခးအဲ ဒ်လဲၣ်ဒ်လဲၣ်ဒု ပတဲတသ့လၢၤ တၢ်သ့ၣ်တဖၣ်န့ၣ် တလၢဝံၤလံမး, ပကတဲလၢဂ့ၤလီၤသဝီ ဂ့ၤလီၤတထြုး ဂ့ၤ ဒ်လဲၣ်ဒုတဲတသ့လၢၤဘၣ်, ဂ့ၤကပြုၢ်ငဲငီဟးသ့ၣ်ညါလၢၤဘၣ်. အန့ၣ်ဘျီဒု အဝဲတ့သးဖျီသးဝံၤ, တ့သးဖျီသးဝံၤဘျီဒုဒီး အဝဲန့ၣ်တယံာ်တမီၢ်ဘၣ်ဘျီဒုဒီး တဲဝဲဒၣ် ဒၢထီၣ်ဘျီဒုဒီး အဖိအိၣ်ဖျဲၣ်, အဖိအိၣ်ဖျဲၣ်န့ၣ် အဖိအိၣ်ဖျဲၣ်နၤလံ အဖိတဂၤန့ၣ် တဲဖိခွါနီၤ, အဖိခွါတဂၤန့ၣ် တၢ်လၢ်လၢ်ဒိၣ်တၢ်ဂ့ၤမး, အဝဲကဲဝဲလၢကျီၢ်ကျဲကးပြါယီနီပံပူၤဒီး အဝဲ အမိၢ်ဟီန့ၣ် ကဲဝဲတၢ်သူတၢ်ပိၤ ကဲဝဲမုၢ်ဃါ, အပၢ်ဟီန့ၣ်ဒီး အဝဲတဲဝဲ ပှၤကဲဝဲပှၤဒူလၢၢ်ခိၣ် ပှၤဟီၣ်ခိၣ်ဖိ, အဃိန့ၣ်ဒီး အဝဲ ဂၤလၢမိၢ် ဂၤလၢပၢ်အဃိန့ၣ်ဒီး ဆိကမိၣ်ဒု ဂီၤလီၤတံၢ်လီၤ, လီၤတံၢ်လီၤ မ့ၢ်ဘၣ်ဃးလၢအဒိၣ်တၢ်ဂ့ၤသ့ၣ်တဖၣ်န့ၣ်ဒု ဒီးဆံးဒံးကီးလီၤ ခဲနံၣ်ခါဒုတၢ် အိၣ်ဒံးကီးလီၤ အနုၢ်အဆိဒီး အိၣ်ဒံးကီးလီၤ လၢလါဖိတၢ်ဖိလီၤ. အန့ၣ်ဘျီဒုဒီး အဝဲန့ၣ်ဒီးမ့ၢ်စ့ၢ်ကီးပှၤလၢ အမံၤပှၢ်အဲၣ်အီၤလၢာ်သးဒီဖျၢၣ်, ဒီးအဝၤနာ်က့န့ၣ် အတၢ်အဲၣ်အီၤလၢာ်သးဒီဖျၢၣ်လီၤ. အဃိန့ၣ်ဒီးဒိၣ်တၢ်ဂ့ၤ, ဒီးခုဖံးခုမၤလၢဟံၣ်ပူၤဃီပူၤတၢ်မနုၤမနုၤ, ဒီးအဝၤန့ၣ်ဒီး အမံၤပှၢ်ပိာ်မုၣ်ပိာ်ခွါဒီးအဝၤသၢဂၤန့ၣ်ဒီး လဲၤဖံးလဲၤမၤလၢမုၢ်လၢဝဲကိးမုၢ်နံၤဒဲးလီၤ. အဝၤနာ်က့န့ၣ်မ့ၢ်ပှၤခုပှၤဆှါ, ပ ပှၤဃံးမုၢ်စ့ၣ်ဝဲၢ် ပှၤအဲၣ်ဖိအဲၣ်မါ တမ့ၢ်အမါမၤတၢ်ဘၣ် အဝဲ အဝဲန့ၣ်ဒီးဒိးပာ်န့ၢ်အမါထံအဃိာ် အထံဖိနိဖိန့ၣ် ဂီၤခီန့ၣ် ဝဲလဲၤဝံကွဲးန့ၢ်ဝဲ မုၢ်ဟါခီန့ၣ် ဟဲက့ၤန့ၣ်လဲၤဒၢးအီထံ မၤန့ၢ်အမါဟံၣ်ဖိဃီဖိတဒုး မၤမါတၢ်နီတမံၤ မၤန့ၢ်အမါတၢ်လၢတၢ်ပှဲၤလီၤ. အန့ၣ်ဘျီဒီး အဝဲန့ၣ်ဒီး အတဲဝဲလၢ အသဝီအပူၤနီၤ, အသဝီအပူၤန့ၣ်ဒီး တၢ်လၢပျၢၤန့ၣ် အါတက့ၢ်လၢအဖှဲးအစံ အဝဲအတၢ်ကရၢကရိအိၣ်မး အဝဲအ community ပကတဲ ဒ်သိးအ community ပှၤတဝၢန့ၣ် ပှၤတဝၢခါန့ၣ် ပှၤတဝၢပလုၢ်တဝၢ စှၢၤတဝၢ ဆးကျးဒံတဝၢ ဆးကျးဒၣ်တဝၢလီၤလၢအတန့ၢ်တူၢ်ဘၣ်ဘၢလၢအမၤမၤနးတၢ်ကလီၤ တၢ်ခါန့ၣ် အဝဲန့ၣ် မုၣ်ကနီၤ 30 နီၤတဲဝဲ ပှၤမုၣ်ကနီၤ 30 န့ၣ် အါတက့ၢ်လၢပှၤတဲဝဲ 30 အကျါန့ၣ် အခီပညီ အဝဲအခိၣ်တဂၤ ဒီးကမ့ၢ်ဒၣ်ဝဲပှၤ 29 ဂၤဘျီန့ၣ် 30 ဒီး အခိၣ်တဂၤန့ၣ် ကဲဝဲအခိၣ်မး အခီပညီ community အတၢ်ကရၢကရိ အပှၤတဝၢအခိၣ်န့ၣ် နာ်က့ပှၤတဝၢကလဲၤဒ်န့ၣ်တကလုာ်န့ၣ် တဝၢမနုၤလဲၣ်န့ၣ် တဝၢပျုၤတဝၢစှၢၤလီၤ. အန့ၣ်ဘျီဒီးအဝဲ တဲဝဲဒၣ်အဝဲကွၢ်ဝဲတမုာ်ဘၣ်ဒီး သးလီၤကးဝဲလၢအဝၤတဂၤ, အဝၤန့ၣ်မ့ၢ်ပှၤခုပှၤဆါ ပှၤဃံးမုာ် ပှၤစဲးဝဲ ပှၤလီၤတံၢ်မ့ၢ်ပှၤပိာ်ခွါလၢကဒုးလီၤတံၢ်လၢဟံၣ်ဖိဃီဖိလၢ ဟံၣ်ဖိဃီဖိအဖိအမါ ပုၢ်ဝဲၢ်ဖီခိၣ်ခဲလၢာ်ခဲဆ့ ကၠီပျးသးကနၣ်ခရးလီၤ. အဝဲဒီးအဝဲတၢ်ပိာ်မုၣ် 30 အခိၣ်တဂၤန့ၣ်ဒီး ပှၤမုၣ်ကနီၤ 30 အခိၣ်န့ၣ်ဒီး လီၤကီဂာ်ဒိၣ်န့ၣ်တဲ အန့ၣ်မုၢ်ဃါချၢၣ်အဝၤနၤဧၢ, အန့ၣ်ဘျီဒီးအဝဲကကူးသံဝံၤဝဲ တၢ်ပိာ်ခွါတဂၤန့ၣ်အမါလီၤ. ဘျီဒီး တဲလိာ်သကိးအသးန့ၣ် တဲလိာ်သကိးအသးဒီး အဝဲဒၣ်တဲမုၢ်ဃါချၢၣ်ဂၤန့ၣ် တၢ်ပိာ်ခွါတဂၤန့ၣ် အမါဒီးတၢ်ဂ့ၤလီၤသဝီ ဂ့ၤလီၤတထြၢ ဂ့ၤလီၤ ကၠးပြးအံၤ ဂ့ၤလီၤမလဲၣ်, တၢ်ပှၤသ့ၣ်ညါလၢသဝီဂၤတၢ်လီၢ်ဂၤန့ၣ် ပှၤသ့ၣ်ညါလီၤ. အန့ၣ်ဘျီဒီးအဝဲကူးထီၣ်ဝဲလံ, ကူးထီၣ်ဝဲဘျီဒီးတဲဝဲဒၣ် ဒီးတၢ်တဲတၢ်လၢပျၢၤဒီးအဝဲ အလီၤပလိာ်လိာ်အသးအိၣ်ပူၤထီၣ်ပူၤထီၣ်မး တလီၤပလိာ်ဒီး ဘၣ်န့ၣ်အိၣ်ဒီးပကတဲလီၤလိၤလိၤလီၤ. အလီၤပလိာ်လိာ်သးအိၣ် အန့ၣ်ဘျီဒီးအဝဲ ကူးထီၣ်ဝဲတဲလိာ်အသး 30 န့ၣ် အဝဲတၢ်မုၢ်တၢ် 30 အ community ပှၤတဝၢအခိၣ်မုၣ်တဂၤန့ၣ်မး ခီပညီ အဝိမဲတဂၤန့ၣ် အခိၣ်တဂၤန့ၣ် အန့ၣ်ဘျီဒီးအဝဲ တဲလိာ်အသးဒီးအပျဲၢ် ပကတဲလၢအပျဲၢ်သ့ၣ်တဖၣ်န့ၣ် တဲဝဲဒၣ်လၢ တၢ်ပိာ်ခွါတဂၤန့ၣ် သးလီၤကီမး ခီပညီပကလဲၤကူးသံဝံၤတၢ်ပိာ်မုၣ်တဂၤန့ၣ်လီၤ. ပကလဲၤကူးသံဝံၤ သးကလဲၤကူးသံဝံၤအမါဒီး သးကဟံးန့ၢ်အီၤလီၤ ဒ်သိးတၢ်ကအဲၣ်ကသ့ၣ်သးအဂီၢ်လီၤ. အန့ၣ်ဘျီဒီးတဲလိာ်အသးသကိးန့ၣ်ဒီး ဘၣ်နၤဘၣ်နၤဘျီဒီး န့ၣ်တခီဒီးတၢ် 30 န့ၣ်ဒီး တလဲၤလၢတၢ်မၤဘၣ်. ဘျီဒီးအဝဲကွၢ်ဝဲလၢတဲ မုၢ်ဃါချၢၣ် အဝၤလဲၤတၢ်ဒီးအမိၢ်အပၢ်လၢ ဘျီဒီးအဝဲအိၣ်တ့ၢ်ဝဲဒီး မုၢ်ဂၤ ဒီဖိဒိၣ် ဒီဖိမိၢ်ပကတဲသၢဂၤန့ၣ် ဒီးအိၣ်ဝဲတၢ်ပိာ်ခွါတဂၤန့ၣ် အမါတဂၤ ဒီးအဖိခွါဖိတဂၤ ဒီးအပုၢ်ဒ့မုၣ်တဂၤန့ၣ် အန့ၣ်ဘျီဒီးအတၢ်ဟဲလၢအအိၣ်လံ အတတဲခွါမုၣ်တဲဝဲ ပၢ်နဒိၣ်တၢ်ဂ့ၤ နဒိၣ်တၢ်ဝါ နလီၤအဲၣ်လီၤကွံမးလဲၣ်. ဒီးနအိၣ်လၢဟံၣ်ကိးမုၢ်နံၤန့ၣ် ဟံၣ်ကိးမုၢ်နံၤန့ၣ် နခိၣ်ဃ့နၤဆှီ အဝဲဟံၣ်ပူၤန့ၣ် နအိၣ်ယံာ်ဘျီန့ၣ် နမၤတကဲတကီလၢၤဘၣ်မး ခီပညီထူၣ်ထီၣ်ပျၢ်ထီၣ် တၢ်တကံတၢ်တကါ လိခိၣ်ယီၤအူ လိဃ့ယီၤဃး တၢ်ဟူးတၢ်ဂဲၤတအိၣ်လၢၤဘၣ်န့ၣ်ဘျီန့ၣ် အဝဲကဲဝဲယံာ်ယံာ်တၢ်ဆါကီးနၤမး တဲဝဲပလဲၤဒိးအီၤသ့ၣ်မုၣ်ယါ ပလဲၤဒိးအီၤဃိာ်ယါ အန့ၣ်ဘျီဒီး အတၢ်ကွဲအီၤ အတၢ်တဲအီၤ ယဝၤပာ်န့ၣ် ယဝၤမၤပာ်န့ၣ်ယၤလၢပှဲၤလံ လၢထံဒီးဃိာ်တၢ်ခဲလၢာ်ခဲဆ့န့ၣ် ယဝၤပာ်မၤပာ်န့ၣ်ယၤလၢပှဲၤလံ အန့ၣ်ဘျီဒီး အဝဲတၢ်ကွဲအီၤတခီနၤနၤ တခီနၤနၤန့ၣ် အန့ၣ်ဘျီဒီးမၤဘၣ် အပုၢ်ဒ့မုၣ်တဂၤဒီး တၢ်တဲဂၤတၢ်တဲအီၤနီၢ်ဧၢ ဒီးတဲဝဲ ဒီးပှၤကွဲကီးနၤဒီး နမ့ၢ်လဲၤဒီးနလဲၤမး အန့ၣ်ဘျီဒီး အဝဲပှၤကကူးသံလီသံအီၤန့ၣ်ဒီး သ့ၣ်ညါဝဲလီၤမး တၢ်တၢ်သူတၢ်ဖိဒီးသ့ၣ်ညါဝဲသ့ အန့ၣ်ဘျီဒီးတၢ်တဲဝဲဒၣ် ဘျီဒီးအပုၢ်ဒ့မုၣ်တဲအီၤနီၢ်ဒီး နမ့ၢ်လဲၤလဲၤလဲၤသ့ ပှၤကွဲနၤယံာ်ယံာ်ဆ့ဆ့ ဒီးသးဖိဒိၣ်ခွါန့ၣ်ဒီး သးကွၢ်အီၤသ့လီၤမး သးကွၢ်အီၤန့ၢ်လီၤမး နလဲၤဝံၣ်အီၤကီလီၤဃိး တဝံၣ်ခါဒီး တမံၤကီတၢ်ယံာ်တၢ်စဲး တၢ်ဆၢကတီၢ်ကယံာ်ကယံာ်ထီထီထံန့ၣ်ဘၣ်. အန့ၣ်ဘျီဒုဒီး အဝဲမၤဘၣ်ဘျီဒီး အဝဲဟံးထီၣ်ဖိခွါန့ၣ်ဒီး ဒုးပုၢ်ထီၣ်ဝဲအမုၢ်ဂၤလၢအချၢဃံဒီး အမုၢ်ဂၤပုၢ်ထီၣ်ဝဲန့ၣ်. အန့ၣ်ဘျီဒု အဝဲ လဲၤပိာ်ဝဲပှၤ နတဲပှၤ community ပှၤတဝၢ တၢ်ကရၢကရိ ကရၢကရိ ပျုၤစှၤတၢ်ကရၢကရိခါန့ၣ် အန့ၣ်ဘျီဒု ဒီးခဲကနံၣ်အံၤဒီး ပမ့ၢ်တဲလၢ community တၢ်ကရၢကရိဒီး ပှၤနီၢ်ခိနီၢ်ခီ ဆၢကတီၢ်မုၢ်မဆါတနံၤ ခဲကနံၣ် ပကတဲလၢပှၤတဝၢ community တဂ့ၤဧါ ဒ်န့ၣ်တမံၤကီဘၣ်မး. တၢ်တဲခါန့ၣ် နတဲတၢ်နထးခိၣ်ဒီး နပျံၤတၢ်နကျဲကျီထီကျဲကျီလီၤ နထးခိၣ်ပဲထီပဲလီၤဟါနာ်က့ဒီး အဝဲတဘျီခီၣ်န့ၣ် တၢ်ဘၣ်ထွဲတၢ်ဘၣ်ဃးအိၣ်လီၤ နာ်က့ ပဃ့ကညးလၢ ပှၤဒိကနၣ်တၢ်ဖိပှၤကိးဂၤဒဲး ကနၢ်ပၢၢ်ဂီၢ် ဖုကဘုးမး ဒ်န့ၣ်ကဟီ. အန့ၣ်ဘျီဒု အဝဲလဲၤလဲၤလဲၤတုၤလၢ တၢ်ဒိးအီၣ်ဃီလီၤဘျီဒုဒီး အဝဲ ဝံထီၣ်ကီးဒီးသိၣ် ပကတဲလၢဝံထီၣ်သိၣ်ကိးကၠိလီၤဒီးအဃဲးန့ၣ်လဲၤမး တုၤလၢပှၤဒိးဃိးလီၤ သံးဃ့ဝးဃးလီၤဘျီဒုဒီး အဝဲဒိးညီဃိးန့ၣ်ထီထီထီ မ့ၢ်နတဲပှၤ 30 တၢ်ပိာ်မုၣ် 30 လၢ အတဂိာ်ပျုၤတဂိာ်စှၤ တမၤကျိၤမၤကျဲခါန့ၣ်ဘျီဒု အဝဲစံၣ်ထီထီစံၣ်လီၤလီၤ ဒိးအဃိးလၢကျီသီၣ်တၢ်လၢနတဲတဲလၢနတဲတဲ ကူးဝဲဒ်သိး ကမၤသံဝဲ တၢ်ပိာ်မုၣ်န့ၣ်အဂီၢ်န့ၣ် အန့ၣ်ဘျီဒုဒီး စံၣ်ထီစံၣ်လီၤ အဝဲဒၣ်ဆှိးအဃိးန့ၣ် အတၢ်ပှဲၤ နတဲတၢ်မုၢ်ပှၢ်တဂၤန့ၣ် လၢမုၢ်ဃါချၢၣ်မုၢ်ဂၤန့ၣ် ဆှိးဃိးပှဲၤဘျီဒုဒီး အဝဲဖဲန့ၣ်ဘျီဒုဒီး အဝဲတဲလိာ်သးန့ၣ် တဲဝဲနဒိးဃိးပှဲၤလံဧါ နဒိးဃိးပှဲၤလံဧါ စံၣ်ထီထီစံၣ်လီၤလီၤ တဲလိာ်သးဖဲန့ၣ်ဘျီဒုဒီး အဝဲတၢ်အတၢ်ဒိးဃိးပှဲၤဘျီ အဝဲသ့ၣ်ကျါဒီးဒိးဃိးန့ၢ်အတဂၤ လွံၢ်ကျိာ်ယဲၢ်ကျိာ်လီၤ. အန့ၣ်ဘျီဒုဒီး တီသံဝဲ မုၢ်ဃါမုၣ်တဂၤန့ၣ် တီသံဝဲမုၢ်ဃါမုၣ်တဂၤဒီး နတီဒုသံ တၢ်သူဂ့ၤတၢ်ပှိၤဂ့ၤလီၤ နတီတၢ်သံလီၤ တၢ်ကဘီယူၤမးယူၤလၢမူခိၣ်အိၣ်ဒီးထးဝံအိၣ်ဒီးထးနါဒံး ဘၣ်ခးအီၤလီၤတဲာ်ဟးဂီၤဒံး မ့ၢ်လီၤ တၢ်သးတမူဟါဒံး မုၢ်ဃါဂ့ၤ တလိၣ်နါထံဂ့ၤ တၢ်သူဂ့ၤ တၢ်ပှိၤဂ့ၤ တၢ်မနုၤဂ့ၤလီၤ တီဒီးသံလီၤ. အလံဘျီဒုဒီး အဝဲပှၤတီသံအီၤဝံၤဘျီဒု ပှၤဆိၣ်အီၤတကိးအဃိးပှီၤပှီၤဘျီ အဝဲဒုလၢလီၤပှၤတီသံအီၤဝံၤဘျီ အဖိခွါဒၣ်ဘၣ်လၢအမံဒီး ဘၣ်လၢအမံန့ၣ်လၢပှၤတီသံအမိၢ်တဘျီဃီန့ၣ် ဝဲဝ့ၢ်ဆါဟီၣ်ဖးထီၣ်န့ၣ် ဘျီဒီးအမုၢ်ဂၤဒု န့ၣ်ဘျီဒီးဟီၣ်လဲၤကိးဘျီဒီးအမုၢ်ဂၤဒု ဒွးဘၣ်လံ တၢ်ဒု ပှၤကမၤယွဲၢ်မုၢ်ဒ်လဲၣ်. ဖဲန့ၣ်ဘျီဒီးအဝဲပၢထီၣ်ဖိဒိၣ်န့ၣ် ဖိဒိၣ်ဝဲဒုဟီၣ်တဖှဲးနီၤ ဟီၣ်ကရၢ် ဘျီဒီး ဟီၣ်တတဲာ်ကံတတဲာ်ခီ အန့ၣ်ဘျီဒီးအဝဲပၢထီၣ် အဖိဒိၣ်လဲၤ လဲၤလဲၤလဲၤဘျီဒီး တိၢ်နီၣ်ဝဲတၢ်ပှၤပိာ်မုၣ် 30 န့ၣ် တိၢ်နီၣ်ဝဲဒဲးပှၤတဝၢအ 30 ဂၤန့ၣ် ပာ်ဒီးအခိၣ်မုၣ်တဂၤန့ၣ်ဒီးအပျဲၢ် 29 ဂၤန့ၣ် ဘျီဒီးကးဝဲဒီးသုတဲဝဲ ယဝ့ၢ်မုၣ်တဟဲက့ၤဒံးဧါ. ဘျီဒီးတၢ်တဲဆၢနဝ့ၢ်မုၣ်ဟဲက့ၤဖးယံာ်လံ. အဆိကမိၣ်လၢတၢ်ဟဲက့ၤတုၤတၢ်ဃီလံ ဃဲးဃဲးဃီ တၢ်ဟဲက့ၤဒၣ်ဝဲဟဲက့ၤလၢဖးယံာ်လံ. အဝဲဒုးဒွးဝဲဘၣ်လံ, အအံၤဒုးပှၤမၤသံယဝ့ၢ်မုၣ်လံ, န့ၣ်ဘျီဒီးဝဲလဲၤ ကလီၤ, လဲၤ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 တုၤလၢ အဝဲန့ၣ် ပှၤတီၢ်သံအဝ့ၢ်မုၣ်အလီၢ်န့ၣ် ကွၢ်ဝဲအံၤ, ပှၤတီၢ်သံသးဝ့ၢ်မုၣ်, ဒီးတၢ်တအိၣ်တၢ်နီတမံၤ, ဘျီဒီးဝဲ ကဒါခိၣ်ဟဲက့ၤစံးဂၤန့ၣ် ပုၢ်ဒီးဖိဒိၣ်တဂၤန့ၣ် ဟဲက့ၤစံးညီထု ထုထုကိၢ်သံနံၤ ကပၢၤသးဟုသးဃီ ကပၢၤနံၤ က ယွၤကပၢၤယွၤကနံၤယွၤန့ၣ်မး, ဒီးအဖိဒိၣ်ခွါကဒါပုၢ်ဝဲလၢချၢဃံဒီး ဟဲက့ၤစံးဝဲဒီးတၢ်ဖိသၣ်ကလီၤဒီး တၢ် ဟီၣ်တယုၢ်ဟီၣ်တယဲၢ်ဒီး စံးစံးဖိဒိၣ်ဂၤဒီး သူၣ်ကလီၤစုအကမီကလီၤသွီဂ့ၤဒီး တၢ်နးကလီၤနီၢ်ကီၢ်လီၤ. တၢ်လၢပှၤဟီၣ်ခိၣ်ဖိတခါန့ၣ် မၤအၢမၤနးလိာ်သးန့ၣ် တမ့ၢ်လၢလၢကၠိခဲလၢ ပျၢၤလၢမူခိၣ်လၢကၠိမနုၤမနုၤလီၤနီၤ. ပတတဲလၢအဂ့ၤဧါ, ပမ့ၢ်တဲန့ၣ်ခဲအံၤဒီး ကလဲၤကးဆူတၢ်ကစံၣ်ဆူတၢ်ကစီၣ်, ဘျီဒီးပဂဲၤတကဲလၢၤဘၣ်. ဘၣ်တဲဆိကမိၣ် ဘၣ်တဲကမၤထံၣ်သး မၤဂ့ၤမၤဝါထီၣ်ဂ့ၤဂီၢ်သးဒီး အန့ၣ်ဘျီဒီး အဝဲဟဲက့ၤဘျီဒီးဃိထီၣ်ညါကုပီၢ်ဖိသွါသဝါဘျီဒီး ကၠိထီၣ်ဝဲခိၣ်ဖၢၣ် ပှၤတဲလၢခိၣ်ဖၢၣ်ကံၣ်န့ၣ်, ဒီးခိၣ်ဖၢၣ်ကံၣ်နာ်က့ တမ့ၢ်ခိၣ်ဖၢၣ်ကံၣ်မကၢ် ခိၣ်ဖၢၣ်ကံၣ်သူဖိဘၣ်သ့ၣ်တၢ်န့ၣ် လၢကစၢ်ကျိၤကျါဒၣ်ဝဲ ဟဲဝံန့ၣ်လၢချၢၣ်ဖးဒိၣ်အခံ, ဒီးချၢအီၤန့ၣ်မ့ၢ်ချၢဃဲးဧါ မ့ၢ်ချၢဘီၣ်ဧါ မ့ၢ်ချၢတကီဧါ မ့ၢ်ချၢမနုၤဧါဒုးပတသ့ၣ်ညါနီၤ, တၢ်ပှၤတဲကလီၤပှၤလၢချၢဒီးချၢလီၤ, မ့ၢ်ချၢမနုၤဒုးသ့ၣ်ညါဘၣ်. အန့ၣ်ဘျီဒုးအဝဲ လဲၤစံးဂၤထုး ထုးထုး ယီၤကံၣ်တူာ်လီၤလၢအယီၤဒ့ လဲၤစံးထုးထုးထုးတုၤလၢအဝဲၢ်မုၣ်ဘျီဒုး ဖျ့ဃာ်ဝဲၢ်မုၣ် တဆွါန့ၣ်ဘျီဒီး တၢ်ကဲအတၢ် ပကတဲတ့ၢ်မးတၢ် မနုၤဂၤမး အတၢ်မူထီၣ်မး ကသါထီၣ်မး, ဖျ့ဃာ်ဝဲတထံၣ်ဆွါဘျီဒီး တၢ်ဂဲၤထၢၣ်ဆံးနီၤ, ဖျ့ဃာ်ဝဲတထံၣ်သုဆွါဘျီဒီး တၢ်ဂဲၤထၢၣ်ကတိၤတၢ်ဒီး ဘျီဒုး ပိာ်လိာ်ထီၣ်အခံဒီပုၢ်ဝဲၢ်ဒီဖိမုၣ်သၢဂၤန့ၣ် ဟဲက့ၤ ဟဲက့ၤဘျီဒုး ဟဲက့ၤဘျီဒုးဒီး လုၢ်ထံလုၢ်နိမၤဆဲးမၤကဆှီန့ၣ်, အန့ၣ်ဘျီဒုး ဟဲက့ၤဖီအီၣ်တ့ၤအီၣ်ပာ်န့ၢ်က အဝၤတၢ် ဒီးမံၤပှၢ်တၢ်ကကနန အမံၤပှၢ်ဒီးအဝၤဟဲက့ၤမၤဝဲအမဲာ်န့ၣ် တၢ်အိၣ်ဒီးတၢ်မဲာ်မုာ်နါဆဲးဘၣ်လီၤဘၣ်ကဒံလၢပူၤကွံာ်အလီၢ်လီၢ်နီၢ်ကီၢ်လီၤ. ပှၤတခါပှၤတူၢ်တၢ်ဖးန့ၢ် ပှၤမၤတၢ်ဖးသ့နီၤ. အဃိန့ၣ်ဒီး ကတဲဆိဘၣ်စၢၤအမံးနံး 30 နီၤ. ကတဲဆိဘၣ်စၢၤအမံးနံး 30 ဒီး ကပာ်ပတုာ်အီၤဖဲလီၤ. တုၤဖဲအဝဲတၢ်မၤသံအီၤတၢတၢတဘျီ, ဒီးဟဲက့ၤတုၤဖဲအဟံၣ်န့ၣ်ဒီး အိၣ်ဒီးတၢ်မဲာ်မုာ်နါဆဲးလီၤ. နာ်က့တၢ်ဂ့ၢ်တၢ်ကျိၤန့ၣ် တၢ်မၤသးဒီးအဝဲတတဲဘၣ်အဝၤ ဒီးမံၤပှၢ်တၢ်နီတမံၤဒံးဘၣ်နီၤ. ခီပညီယကတဲစးကွၢ်တုၤနီၤ, ပှၤကနၣ်မ့ၢ်မုာ်နီၤနီၤ, ပှၤမ့ၢ်ဘၣ်သူၣ်ဘၣ်သးမ့ၢ်အါဒီး ယကတဲကတၢၢ် ယကဆဲးတဲလီၤနီၤ. အဃိန့ၣ်ဒီးပှၤကနၣ်မ့ၢ်တမုာ်ဘၣ်ဒုဒီး ယတတဲလၢညီဘၣ်ဃီဃီလီၤနီၤ. ပခိးကွၢ်က့ၤကးဆူမဲာ်ညါတဆီနီၤ, ယကဒုးတဲ ယကတဲအမံးနံး 31 မံးနံးလီၤနီၤ. မ့ၢ်ဘၣ်သူၣ်ဘၣ်သးန့ၣ်ဒီး ပာ်ဖျါထီၣ်သးနီၤ, ပှၤဒိကနၣ်တၢ်ဖိန့ၣ်မ့ၢ်တၢ်ဃ့ကညးလီၤ. တၢ်ဘျုး.